ဂီၤနံၤနၤဟါလၢကိးဂၤဒဲးနီၤ ဒီပုၢ်ဒီဝဲၢ်နီၤ, မ့ၢ်ကဟဲက့ၤအီၤလၢယဖိဒိၣ်ဒုးထံၣ်လီၤဆံးအအိၣ်လံမး, ဒီပုၢ်ဒီဝဲၢ်လၢဆှၢလီၤတိၢ်မၤဘူၣ်, ဒီပုၢ်ဒီမုၢ်ဖါတံၢ် ပုၢ်ဖိဝဲၢ်ဖိ လၢဆှၢလီၤတိၢ်မၤဘူၣ်န့ၣ် အဝဲဒၣ်တုၤအီၤလံနီၤ. အဃိန့ၣ် ကပာ်ဖျါဒၣ်အမံၤအသၣ်မ့ၢ်ဝဲန့ၣ် ဆိကမိၣ်သးဒီး ပာ်ဖျါထီၣ်ဝံၤခဲမုၢ်ဆ့ၣ်ဘၣ်ခဲတဆ့ၣ်န့ၣ် ပကလဲၤပှဲၤနၢ်ဒုးထံၣ်မးလီၤမးနီၤ. အဖိအကိးဒံး အကိးဒံးအဃိန့ၣ် အိၣ်ခိးဆိအကိးတခီခံတီမ့ၢ်လီၤမၢ်ပလဲၤလီၤ. အဃိန့ၣ် ဆ့ၣ်မုၢ်သးမ့ၢ်လီၤမၢ်လံမ့ၢ်ဧါ ဆ့ၣ်ဒုးထံၣ်န့ၣ် အမၤန့ၣ်နီၤ, နစဲးနစဲးယဲန့ၣ်ယဲန့ၣ် လီၤမၢ်လီၤတံၢ်တစဲးဒီး နမုၢ်ဖါတံၢ်နနီၢ်ကၠီဒီဒူၣ်ထီၣ်သ့လၢ ကလဲၤလဲၤအံၤ, ကဒီဘိ, ကလဲၤလဲၤ, လၢမၤစၢၤဒုးထံၣ်န့ၣ်နီၤ, အဝဲဒၣ် ယကပာ်ဖျါဆိလၢပှၤလၢမၤစၢၤဒၣ် အဆိကတၢၢ်တဂၤန့ၣ် အကဲဝဲဒၣ် နီၢ်ဒီ အ Facebook န့ၣ် နီၢ်ဒီမး, အမံၤလၢတံကျိၣ်ဝါနီၤ, တံကျိၣ်ဝါဒီးဟံၣ်ဖိဃီဖိနီၤ, တံကျိၣ်ဝါနီၤ အိၣ်လၢ USA န့ၣ်ဒီးနီၤ, အဆၢလီၤတိၢ်မၤဘူၣ်နီၤ, ကျိၣ်ဝါ မ့ၢ်ဝဲဆံလဲၤဒီးဒ်န့ၣ်, တံကျိၣ်ဝါ နတၢ်မၤဘူၣ်တုၤလီၤလံနီၤ, တၢ်မၤဘူၣ်ဒီကရံၣ်လံ, ဒီကရံၣ်ဒီကရံၣ်, န့ၣ်နီၤ, တံကျိၣ်ဝါဆၢလီၤက့န့ၣ်, တံကျိၣ်ဝါဒီးဟံၣ်ဖိဃီဖိမၤစၢၤ ဖိဒိၣ်ခွါလၢဒုးထံၣ်လီၤန့ၣ် 330,000 နီၤ, အဆၢလီၤက့ခဲကၠီန့ၣ် 305,972 ဘးနီၤ, လၢယဂီၢ်န့ၣ် လၢယဂီၢ်န့ၣ် ဘၣ်မ့ၢ် 2972 ဘးနီၤ, ဟ့ၣ်အဝံၤလံ ကးလဲၤကဘူးလဲၣ်နီၤ, လၢဒုးထံၣ်လီၤ ဖိဒိၣ်ခွါဒုးထံၣ်လီၤ 200 ဂီၢ်အံၤမး, လဲၤပှဲၤဒ်န့ၣ် 330,000 လၢက့ပယီၤန့ၣ် န့ၢ်ဝဲဒၣ် 19,400,000 နီၤ, 19,400,000 နီၤ, တၢ်တဘ့ၣ်နီၤ တဆိၣ်နီၤ, အံၤတၢ်ခံဂၤန့ၣ်အမိၢ် တၢ်ခံဂၤန့ၣ်အပၢ်နီၤ, တၢ်ဂၤအပၢ်အမိၢ်အံၤ, မုၢ်ယခုၣ်ပၢ် မုၢ်ယခုၣ်မိၢ်, ယခုၣ်မိၢ်နဖိခွါဂၤအံၤ တဘျ့လဲၣ်, မုၢ်ထံတအိၣ်ဘၣ်ဟါ, အပၢ်အီၣ်လၢာ်ဝဲဟါ, အပၢ်အီၣ်လၢာ်ဝဲမုၢ်နၤဃီ, ခုၣ်အီၣ်လၢာ်ဟါ, ပှၤ လၢခံဘ့ၣ်တဘ့ၣ်န့ၣ်န့ၣ် အဝဲဒၣ် ယမုၢ်ဂၤဘှ့ၣ်ဖီနီၤ ယတလဲၤဟ့ၣ်လီၤလၢပှၤဃၣ်ဃၢၤလၢၤဘၣ် တၢ်တဘိအံၤန့ၣ်, ယကသူဖဲဖဲလီၤ ဘၣ်မနုၤဃိလဲၣ်, အဝဲဒၣ် တၢ်ခံဘိဟီန့ၣ် ပှၤယထုးအီၤလၢတၢ်ချၢလံမး ဒီးလၢ အဝဲပှၤဆှၢလီၤလၢပှၤသၢဂၤန့ၣ်ဂီၢ် ယဟဲမၤဘၣ်န့ၣ် ဖိဒိၣ်ခွါခံဂၤဂီၢ်တမ့ၢ်မး ကမၣ်သးအိၣ်တဘိခံဘိအံၤမးနီၤ, အဝဲကမၣ်သးဖိန့ၣ် တၢ်ဂၤန့ၣ် ယါဘှ့ၣ်ဖီနီၤ, အဆၢလီၤက့န့ၣ် ယါဘှ့ၣ်ဖီန့ၣ် အဆၢလီၤက့န့ၣ် 205,577 ဘး, လၢဖးမိၢ်လိၣ်ဂီၢ်န့ၣ် လၢဖးမိၢ်လိၣ်ဂီၢ်န့ၣ် 25,000, လၢဖးနၢဃိဂီၢ်န့ၣ် 25,000, လၢဂီၢ် 35,000 နီၤ, 35,000 က့န့ၣ် အိၣ်တီၢ်ဝဲဒၣ်န့ၣ် 180,077 ဘးနီၤ, 180,077 ဘးန့ၣ် ဟဲကလဲၤန့ၣ် လၢက့ပယီၤန့ၣ် န့ၢ်ဝဲဒၣ် 15,800,000 နီၤ တဘ့ၣ်နီၤ, ယါဘှ့ၣ်ဖီ, ယါဘှ့ၣ်ဝဲဒၣ်ယတလဲၤဆှၢလၢပှၤဃၣ်ဃၢၤအိၣ်လၢၤဘၣ် တဘိအံၤနီၤ, ယတဟ့ၣ်လီၤလၢ ပှၤဃၣ်ဃၢၤလၢၤဘၣ်နီၤ, ယဟ့ၣ်လီၤလၢပှၤဃၣ်ဃၢၤလၢၤဘၣ်, အဝဲယကဟဲသူဖဲ ယဖိဒိၣ်ခံဂၤအကျါလီၤနီၤ, တၢ်မၤဘူၣ်နတုၤဖဲအံၤလံနီၤ, 15,800,000 တမ့ၢ် 15 ကလီၢ်ဘၣ် 15,800,000 နီၤ, 15,800,000 တဘ့ၣ်နီၤ, ခံဘ့ၣ်တဘ့ၣ်နီၤ, မ့ၢ်လၢသၢဘ့ၣ်တဘ့ၣ်ဒီးန့ၣ် အဝဲဒၣ် ကၢၤန့ၢ်ထူ အိၣ်လၢ USA နီၤ, မၤစၢၤဖိဒိၣ်ခွါခံဂၤလၢဒုးထံၣ်လီၤန့ၣ်, မၤစၢၤဝဲဒၣ်အဆၢလီၤက့န့ၣ် 1,014 ဘးနီၤ, လၢယဂီၢ်န့ၣ် 100,000 သၢနီၤ, 100,000 ဝဲဒၣ်, က့န့ၣ်အိၣ်ဒီး 90,000 မး, 90,000 န့ၣ် လဲၤန့ၢ်ဒၣ် 5,290,000 နီၤ, 90,000 သးခုယၤ, သးခုနီၤ, သးခုသးခု, 5,290,000 နီၤ တဘ့ၣ်နီၤ, အဝဲဒၣ်ကၢၤန့ၢ်ထူ, brother ကၢၤန့ၢ်ထူနီၤ နတၢ်မၤဘူၣ်တုၤလံနီၤ, 5,290,000 နီၤ တဘ့ၣ်နီၤ, 5,290,000 နီၤ, တဘ့ၣ်, ဘီန့ၣ် စီၤက လါသီတဘ့ၣ်န့ၣ် စီၤကီၢ်ပြူနီၤ, စီၤကီၢ်ပြူ brother န့ၣ် အိၣ်လၢ Netherlands နီၤ, နဒ့ဖိဒီးအိၣ်လၢ Netherlands နီၤ, မၤစၢၤနဖိခွါန့ၣ် 500,000 လၢက့ယိၤနီၤ, လၢက့ယိၤန့ၣ် အဆၢလီၤက့န့ၣ် 500,383 ဘး, လၢယဂီၢ်န့ၣ် 383 ဘးနီၤ, လၢ ယဖိဒိၣ်ဒုးထံၣ်လီၤခံဂၤ, ဒုးထံၣ်လီၤခံဂၤဂီၢ်အံၤမး, 294,000 နီၤ, 294,000 နီၤ, တဘ့ၣ်လံ, လါသီတဘ့ၣ်န့ၣ် Corina K နီၤ, Corina K နီၤ, အိၣ်လၢ Minnesota စ့ၣ်ဖီနီၤ, နဒ့မုၣ်နီၤ, Corina K နဒ့မုၣ်, အဆၢလီၤက့န့ၣ် 500,181 ဘးနီၤ, လၢက့လၢ အဟ့ၣ်ဟးက့ၤဟ့ၣ်လီၤဝဲဒၣ်နဖိခွါခံဂၤန့ၣ် 40,000, ဒ့မုၣ် sis Corina K နီၤ, နတၢ်မၤဘူၣ်တုၤလီၤလံနီၤ, 40,000 န့ၣ် လၢက့ပယီၤ 235,000 နီၤ, 235,000 နီၤ, 235,000 အံၤနီၤ တဘ့ၣ်နီၤ. လၢအသီတဘ့ၣ်ဒီးန့ၣ် ဝဲဒၣ်ကၠီဘံၣ်ခိၣ်နီၤ, ကၠီဘံၣ်တၢ်ခိၣ်နီၤ, အိၣ်လၢ USA Texas, ကၠီဘံၣ်တၢ်ခိၣ်နီၤ, အိၣ်ညါဘဲကျိးလီၤ. အဝဲဆှၢလီၤက့ၤန့ၣ် တၢ်မၤဘူၣ်န့ၣ် ဆှၢလီၤဝဲဒၣ် 194,437 ဘး, လၢယဂီၢ်န့ၣ် 105,000 ဝဲဒၣ်နီၤ, လၢယဂီၢ်န့ၣ် 105,000, ယဂီၢ်န့ၣ် 44,037 ဘးနီၤ, လၢနဖိခွါဒ်ဖဲအီၤခံဂၤအဂီၢ်န့ၣ် 150,000 နီၤ, 150,000 န့ၢ်ဝဲဒၣ် 800,000, 802,000 နီၤ, brother ဘံၣ်တၢ်ခိၣ်နီၤ အဝဲဒၣ်ကၠီ, ဘံၣ်တၢ်ခိၣ်နီၤအံၤ 800,000, 802,000 နီၤ, တမၤဘူၣ်တုၤအီၤလၢဖိဒိၣ်ခွါခံဂၤအိၣ်လံနီၤ တဘ့ၣ်နီၤ, နီၢ်သီခံသီပကလဲၤပှဲၤလီၤအံၤ ကဘၣ်ဒိက့ၤ part 2 နီၤ, brother စီစ့နီၤ စီစ့ဒီး စီစ့နီၤ စီစ့ဒီး အဲ Crystal ဖီ, စီစ့ဒီး အဲ Crystal ဖီ အဟံၣ်ဖိဃီဖိနီၤ, အမၤစၢၤဝဲဒၣ် အအိၣ်လၢ Minnesota နီၤ, စီစ့ နဒ့ဖိစီစ့ အအိၣ်လၢ Minnesota ဒီး အဲ Crystal ဖီန့ၣ် အမၤစၢၤဝဲဒၣ် အဆၢက့န့ၣ် 55,000, 45,000 နီၤ, မ့ၢ်လဲၣ် လၢတၢ်ဘ့ၣ်ကွဲးကျီၤတံၢ်ဘၣ်အဃိန့ၣ် က့န့ၣ် ခံဂၤန့ၣ် ဆၢဝဲ 55,000 နီၤ, လဲၤန့ၢ်ဝဲက့ပယီၤန့ၣ် 32,030,000 နီၤ, အယကွဲးဘၣ်လၢယဂီၢ် ယတကွဲးဖးဘၣ် ယတသ့ၣ်ညါ ယတကွဲးလီၤပယီၤဘၣ်နီၤ, တၢ်န့ၣ် 55,000 နီၤ အံၤနီၤ စီစ့ဒီး အဲ Crystal ဖီ အဟံၣ်ဖိဃီဖိနီၤ, န့ၢ်ဝဲ 32,030,000 နီၤ တဘ့ၣ်နီၤ, က့န့ၣ်ဒ်ခံဂီၢ်နီၤ ခံနီၤ, တဘ့ၣ် ဘီန့ၣ် အဝဲဒၣ်ဒူဒူမိၢ် ခံဂၤတဂၤန့ၣ် ဒူဒူစၢမိၢ်နီၤ ဒူဒူစၢမိၢ်နီၤ အိၣ်လၢ USA လီၤ ဒူဒူစၢမိၢ်န့ၣ် ဒ့မုၣ်ဒူဒူစၢမိၢ်နီၤ နတမၤဘူၣ်တုၤလီၤလံနီၤ အံၤနီၤ, အဝဲဒၣ်န့ၢ်ဝဲဒၣ် ဒူဒူစၢမိၢ် မၤစၢၤဖိဒိၣ်ခွါ 200 dollar နီၤ, Happy ထူမိၢ် အနီၢ် Happy ထူမိၢ် အမၤစၢၤဝဲဒၣ် 200 dollar, ဘၣ် အဝဲဒၣ် အန့ၢ်ဝဲလၢက့ယိၤစးလဲၣ် 130,288 ဘးဒီး 88 ပျၢ်နီၤ, အဝဲဒၣ်လၢဟဲက့ၤဟ့ၣ်လီၤလၢစ့ယိၤန့ၣ် လၢနဖိခွါအဂီၢ်န့ၣ် တဲဝဲဒၣ် 120,000 နီၤ, 120,000 န့ၣ် န့ၢ်ဝဲဒၣ်နွံ လၢယဂီၢ်န့ၣ် 12,888 ဘးနီၤ, အဝဲက့န့ၢ်ဝဲဒၣ် 120,000 န့ၣ် အန့ၢ်ဝဲဒၣ် 750,000 နီၤ, 750,000 နီၤ, အဝဲဒၣ် 750,000 နီၤ, 750,000 ဒီး လၢတၢ်သီတဘ့ၣ်ဒီးဟီန့ၣ်, တၢ်သီတဘ့ၣ်ဒီးဟီန့ၣ် ဒါဖီနီၤ အိၣ်လၢ USA နီၤ, ဒါဖီနီၤ နတမၤဘူၣ်တုၤအီၤလံ, ဒ့မုၣ်ဒါဖီနီၤ နတမၤဘူၣ်တုၤအီၤလံ, မၤစၢၤဖိဒိၣ်ခွါန့ၣ် 220,000 နီၤ, 220,000, 220,000, ကွဲးမူနီၢ်နီၤ လၢယဂီၢ်ဘၣ်ပာ်လၢယဂီၢ်နီၤ 22,000 နီၤ လၢဖိဒိၣ်ခွါ ဖိဒိၣ်ခွါခံဂၤအဂီၢ်န့ၣ် 180,000 မ့ၢ်ဧါဒဲနီၤ, 180,000 န့ၢ်ဝဲဒၣ် 158,000 နီၤ တဘ့ၣ်နီၤ, 158,000 နီၤ, ဒါဖီ ဒါဖီ, အဝဲဒၣ်အိၣ်လၢ USA အဝဲ 180,000 န့ၣ် န့ၢ်ဝဲဒၣ် 158,000 နီၤ တဘ့ၣ်နီၤ. တၢ်လီၢ်ခံကတၢၢ်တဘ့ၣ်န့ၣ် ပှၤမံၤအါဂၤစဲးနီၤ, ပှၤမံၤအါဂၤစဲးနီၤ, ပှၤဆၢက့ၤတၢ်တက့ၤနီၤ, တၢ်ကဒိၣ်အံၤနီၤ, အါဂၤစဲးဖိ မၤစၢၤတၢ်ဖိန့ၣ်, ကဲ မုၢ်လံမိၢ်န့ၣ် မုၢ်လံမိၢ်ဒီးသကိးမုၣ်အိၣ်လၢအမဲရကၤ သးအိၣ်မၤစၢၤဖိဒိၣ်ခွါလၢ မုၢ်လံမိၢ်ဒီးသကိးမုၣ်န့ၣ် အိၣ်လၢန့ၣ်ဟီဒီး အိၣ်လၢ Canada, cover အိၣ်လၢ Canada နီၤ, မုၢ်လံမိၢ်အိၣ်လၢ Canada နီၤ, အမၤစၢၤဒၣ် 30,000, မုၢ်လံမိၢ်ဒီးသကိးမုၣ်န့ၣ် မၤစၢၤဒၣ် 30,000 နီၤ, မ့ၢ်န့ၣ် သးခုဖံအမၤစၢၤဒၣ်ဖိဒိၣ်ခွါဒ်ခံလီၤအံၤနီၤ, သးခုဖံ သးခုဖံဘၣ်မ့ၢ်တဂၤဂၤလံ, 20,000 မၤစၢၤ 20,000, လၢသီတဂၤန့ၣ် ပီလီကီမိၢ် မၤစၢၤ USA တပီၢ်, အဲၣ်ဘှ့ၣ်ပစီၤထူမိၢ်အပၢ် မၤစၢၤတပီၢ်, အဲၣ်ဆၢမိၢ် မၤစၢၤ 50, ဝ့ၤလံအမိၢ် မၤစၢၤတပီၢ် လၢ dollar န့ၣ်, တၢ်က့ၣ်နၢ်မိၢ် မၤစၢၤ 40, စ့ယိၤခဲလၢာ်န့ၢ်ဝဲ 120,000, နဟဲဟ့ၣ်လီၤလၢစ့ယိၤမး 120,000, တမၤဘူၣ်တခါန့ၣ် လဲၤဝဲခံလိာ်ဒီးလၢဖိဒိၣ်ခွါသၢ လၢက့ၢ်ခီက့ၢ်ခါန့ၣ် တနီၤ ဟဲလၢတနီၤနီၤ, အံၤ တၢ်တဖှဲးန့ၣ် အိၣ်ဒၣ်ပီလီကီမိၢ် အဲၣ်ဘှ့ၣ်ပစီၤမိၢ် အဲၣ်ဘှ့ၣ်ပစီၤမိၢ်ပၢ်, ဘၣ်န့ၣ် အဝဲဒၣ်အဲၣ်ဆၢမိၢ်, ဘၣ်န့ၣ် ဝ့ၤလံအမိၢ်, တၢ်နါက့ၣ်မိၢ်, တၢ်က့ၣ်နၢ်မိၢ်, တၢ်က့ၣ်နၢ်မိၢ်, ဘၣ်န့ၣ် စ့ယိၤခဲလၢာ်န့ၢ်ဝဲဒၣ် 120,000 နီၤ တဘ့ၣ်တခါနီၤ, brother Trifila နီၤ, Trifila အိၣ်လၢ USA နီၤ, မၤစၢၤဖိဒိၣ်ခွါခံဂၤန့ၣ် 90,000, brother Trifila တၢ်မၤဘူၣ်တုၤနီၤ 90,000 ဖဲနီၤ, ဘၣ်န့ၣ် အဝဲဒၣ် ဒိၣ်မူဒီးဟံၣ်ဖိဃီဖိ ဒီးဒီပုၢ်ဝဲၢ်ခွါလၢ ဒိၣ်မူဒီးဟံၣ်ဖိဃီဖိ မၤစၢၤဝဲဒၣ် 40,000 နီၤ, ဒိၣ်မူဒီးဟံၣ်ဖိဃီဖိ, ဘၣ်န့ၣ် အဲၣ်သယုၢ်ဖီန့ၣ် 65,000 နီၤ, အဲၣ်သယုၢ်ဖီ 65,000 နီၤ, တၢ်မၤဘူၣ်ခဲလၢာ်ခဲဆ့န့ၣ် တၢ်တဘ့ၣ်န့ၣ် လဲၤန့ၢ်ဝဲဒၣ်န့ၣ် ပာ်ဖှိၣ်ခဲလၢာ်ခဲဆ့န့ၣ်မး, တၢ်မၤဘူၣ်ခဲလၢာ်ခဲဆ့န့ၣ် န့ၢ်ဝဲဒၣ် 191,000 နီၤ, ယပှၤမၤစၢၤလံဒၢတဖျၢၣ်အံၤန့ၣ်, ပှၤအိၣ်ပှၤမံၤအိၣ်ဒၣ်မုၢ်လံမိၢ်သဲးပှဲၤနီၤ, မုၢ်လံမိၢ်လီၤဝဲဆီဆီဆီတဂၤ, တၢ်တဘ့ၣ်န့ၣ် န့ၢ်ဒၣ် 19,000 ဘျီဒီး 4 ကလးတမၢနီၤအံၤနီၤ. တၢ်မၤလၢတၢ်ဘ့ၣ်ဟီဒီး အကမၣ်သးစဲးဖိ လါကပီၤနီၤ, ဘျီဒီးလါကပီၤအဝဲဒၣ် လါကပီၤနီၤ, လါကပီၤနီၤ အိၣ်လၢ USA နီၤ, အဃိန့ၣ် မ့ၢ်လဲၤဟ့ၣ်လၢအဝဲဒၣ် အဝဲသၢ ယဟဲစိာ်ဝဲလၢဝဲခံဂၤအိၣ်နီၤ. မ့မ့ၢ်လၢ ကျၢၤဖိထူအီၤဒီး အတၢ်မၤဘူၣ်ခါ ယကလဲၤဟ့ၣ်လၢပှၤသုးက့ယဲၢ်ဟဲ, အဝဲဒၣ်ဖါတံၢ်ဟံၣ်ဖိဃီဖိတဖျၢၣ်န့ၣ် အဝဲမ့ၢ်ဒၣ်က့ၤထံၣ်တၢ်ဘၣ်, ဟဲထံၣ်သီဘျီဒီး ဘုသူၣ်ဘုသးတအိၣ်ယွၤလီၤ ယကလဲၤမၤစၢၤလီၤ ယကလဲၤဟ့ၣ်လီၤတၢ်မၤဘူၣ်န့ၣ်နီၤ. ယတၢ်မၤဘူၣ်မၤတီခဲလၢာ်ခဲဆ့န့ၣ် ယပာ်ဖှိၣ်န့ၣ်ဒီး ခဲလၢာ်ခဲဆ့န့ၣ် န့ၢ်ဝဲဒၣ် 72 ကလီၢ်ဒီး 2 ကလးနီၤ, 72 ကလီၢ်ဒီး 2 ကလးနီၤ, လၢဝဲဒၣ်ဝဲနီၤ. အဝဲဒၣ်န့ၣ် ယက့ခါန့ၣ် ယကအးလီၤလၢအဝဲဒၣ်မုၢ်ယခိၣ်မုၢ်ယခိၣ်ပၢ်လီၤ တၢ်မၤယမ့ၢ်ပာ်ဆိဘၣ်န့ၣ် လၢယမ့ၢ်လဲၤဟီဒီး ယဘၣ်ထုးထီၣ်က့ၤမး, အဝဲဒၣ်ယဘၣ်ထုးထီၣ်က့ၤ ဘၣ်ဒီးဘၣ်မၤနီၣ်မၤဃါက့ၤနီၤ, ယဘၣ်ထုးထီၣ်အလၢထဲလဲၣ်ထဲလဲၣ်ထဲလဲၣ်နီၤ, လၢမ့ၢ်အိၣ်တ့ၢ်လီၤ ယအးက့ၤသုန့ၣ်နီၤ, မုၢ်ခိၣ်ပၢ်နီၤ, ခိၣ်ပၢ်နသးခုယၤ, သးခုနီၤ, ဖိခွါခံဂၤ က့ခဲလၢာ်ခဲဆ့န့ၣ် 72 ကလီၢ် 2 ကလးနီၤ, မုၢ်ဂၤဖါတံၢ် ပုၢ်ဖိဝဲၢ်ဖိ နသုမၤဘူၣ်တုၤလီၤလံနီၤအံၤနီၤ, ခိၣ်ပၢ်နတဲဘျုးတၢ်ဘျုး မုၢ်ဂၤဖါတံၢ်တၢ်ဘျုး တၢ်အိၣ်ဖှိၣ် ဖိဒိၣ်ကၢ်လံၤ ပုၢ်ဖိဝဲၢ်ဖိတၢ်ဘျုးဒိၣ်ကတၢၢ်လီၤ, သုမၤစၢၤယၤအံၤ, ယတၢ်တအိၣ်နီတမံၤဘၣ် ကဲသုမၤစၢၤယၤ တၢ်ဘျုးလၢသုဂီၢ်ဒိၣ်မး. ခိၣ်ပၢ်နတဲတၢ် တဲတၢ်ဘျုးဖိဒၣ်, တၢ်အိၣ်ဖှိၣ်ဖးဒိၣ် ဖိဒိၣ်ကၢ်လံၤ ဖါတံၢ် အိၣ်ဆူၣ်အိၣ်ချ့ကိးနံၤကိးဂၤ, လဲၤဒၣ်ဟူလၢဟူလၢပျီ လၢဂ့ၤဝါ, မၤဒိၣ်ဒီးဘၣ်ဒိမၤဆံးဒီးဘၣ်ဒိနီၤ, အဖိခွါဘၣ်သ့ၣ်ညါဒ်အဆါလဲာ်လိၤလံ, အဃိန့ၣ် အမၤတပ့ၢ်ဘၣ်နးတချုးလံ, အဃိန့ၣ် ပသ့ၣ်ညါလံမး, အဃိန့ၣ် ပဘၣ်လဲၤဆိလီၤ နီၢ်တသီခံသီန့ၣ်, ယတၢ်ဂၤ လၢအဝဲကွၢ် အတၢ်ဆါမးမးနီၤ, မ့ၢ်ခံဘျီနီၤ, အဃိန့ၣ် ပကလဲၤမၤန့ၢ်အီၤလီၤ, ဆါဒၣ်ဟီ, ဆါဒၣ်ဟီအံၤနီၤ, ဘၣ်ဘၣ်, တၢ်မ့ၢ်ဆါဒၣ်ဟီဝဲန့ၣ်, နကီၢ်ဒီး နတဲပတီတီန့ၣ် တၢ်နသံတဘၣ်ဂီၢ်ယဘၣ်ဝဲလဲၣ်ကွဲးနီၤ, တၢ်အိၣ်ဘၣ်, ဖိဒိၣ်ကၢ်လံၤပုၢ်ဝဲၢ်ဖိမ့ၢ်မၤစၢၤပှၤဘၣ်လၢတၢ်က အိၣ်ဖးယံၤ ဒုးကီၢ်ယဲနီၤ, အိၣ်ဝဲကၢ်လံၤကီၢ်ကၢ်လံၤကီၢ်လၢမ့ၢ်ဆါဒၣ်ဟီပမၤတဘၣ်, ဒုးထံၣ်ထဲထဲ တၢ်သုအ့ၣ်တၢ်တဘ့ၣ်မး ဘၣ်တကိးလံ လီၤထဲထဲဘၣ်ကၢ်ကျီဝဲန့ၣ်, နကဘၣ်နီၤ တဲဒ်လီၤတဂၤတဘၣ် လီၤခံဂၤဘျီမၤတဘၣ်လၢၤ. ပကပာ်ဖျါထီၣ်က့ၤဘၣ်လၢ ပကမၤ ပမၤဖးဝါကတၢၢ်နီၤ ဒီပုၢ်ဝဲၢ်နီၤ ပကမၤဝဲဖးထူ, လၢပမ့ၢ်လဲၤပှဲၤမ့ၢ်ဝံၤဟဲက့ၤဒီး ပကမၤဒိနီၤ OK, bye bye တၢ်ဘျုးကိးဂၤဒဲးနီၤ.